တနံၣ်အံၤ လါမးၡး 29 သီ တၢ်ကစီၣ်ခိၣ်တီမ့ၢ်ဝဲ လၢယွၤတၢ်ဖံးတၢ်မၤတၢ်လီၢ်သ့ၣ်တဖၣ်အပူၤ. လံာ်စီဆှံပထံၣ်န့ၢ်အီၤဖဲမးသဲခိၣ် 28 ဆၢဖိ 19. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. လၢပတၢ်အိၣ်ဖှိၣ်အပူၤ အါစုအါဘျီပအိၣ်ဒီးတၢ်ထၢတိၢ်မၤဘူၣ်လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. မ့ၢ်ဝဲတၢ်လၢအဂ့ၤတခါဒီးမ့ၢ်စ့ၢ်ကီးတၢ်လၢအဘၣ်ယွၤအသးန့ၣ်လီၤ. ပကတူၢ်ဘၣ်စ့ၢ်ကီးလၢ ပမၤသကိးတၢ်ဒီးယွၤခီဖျိပတၢ်ဟ့ၣ်န့ၣ်လီၤ. မ့ၢ်လီၤ, ယွၤအဲၣ်ဒိးလၢပကဟ့ၣ်ဆၢအီၤတၢ်လၢတၢ်သးအိၣ်အပူၤလီၤ. အါမ့ၢ်ဂ့ၤ စှၤမ့ၢ်ဂ့ၤ, ယွၤကဆိၣ်ဂ့ၤပှၤလၢအဟ့ၣ်တၢ်လၢတၢ်သးအိၣ်သ့ၣ်တဖၣ်န့ၣ်လီၤ. ပဝဲကိးဂၤဒဲး ပလဲၤစိာ်တၢ်သးခုကစီၣ်လၢတၢ်လီၢ်လၢအယံၤ လၢပကစၢ်ဒၣ်ဝဲတသ့ဘၣ်, ဘၣ်ဆၣ်ပမၤစၢၤတၢ်လၢပခိၣ်ပဃၢၤသ့ဝဲဒၣ်န့ၣ်လီၤ. ဝံမုၣ် Ellen White အလံာ်တဘ့ၣ်စံးဘၣ်ပှၤလၢ ပဟးစိာ်တၢ်သးခုကစီၣ်ဒ်သိးဒီးသရၣ်ဒိၣ်သမါထီသ့ၣ်တဖၣ် မ့ၢ်တသ့ဘၣ်ဆၣ်သနာ်က့, မ်ပကကျဲးစၢးကတီၤထီၣ်ပတၢ်လီၢ်တၢ်ကျဲ, ပတၢ်ဟူးတၢ်ဂဲၤ ဒ်သိးဒီး missionary သ့ၣ်တဖၣ် ကသ့ဟဲမၤဒိၣ်ထီၣ်ပတၢ်လီၢ်တၢ်ကျဲဒီး ပတၢ်အိၣ်ဖှိၣ်တၢ်ဖံးတၢ်မၤ. ဖဲဖဲအံၤလၢတၢ်ဂီၤပူၤ သုကထံၣ်ဘၣ်ဝဲအဒိလၢ တဘျီ ကညီသးစၢ်တဂၤ အဝဲလဲၤမၤဝဲဒၣ် missionary လၢတၢ်လီၢ်တခါ, ဒီးခီဖျိလၢတၢ်အိၣ်ဖှိၣ်ဖိသ့ၣ်တဖၣ်တိစၢၤမၤစၢၤအီၤအဃိ, ပှၤသးစၢ်အါဒံအါဂၤတူၢ်လိာ်က့ၤယွၤန့ၣ်လီၤ. ဒီးမ်ပကသ့ဆီၣ်ထွဲယွၤအတၢ်ဖံးတၢ်မၤ, တဂၤလၢပလီၢ်ပကျဲပသနၢၣ်ဒၣ်ဝဲ ခီဖျိလၢတၢ်ဟ့ၣ်လီၤပသးစ့ၢ်ကီးန့ၣ်တက့ၢ်. တၢ်ဘျုး.